1ယိၤဟၣ် အဆၢဒိၣ် 3 ကွၢ်တက့ၢ်. ပၢ်ဟ့ၣ်လံပှၤလၢတၢ်အဲၣ်တၢ်ကွံဒ်လဲၣ်ဒ်လဲၣ် လၢတၢ်ကကိးပှၤလၢယွၤအဖိန့ၣ်လီၤ. ဒီးပမ့ၢ်တၢ်အဝဲန့ၣ်လီၤ. မၤသးဒ်န့ၣ်ဒီး, ဟီၣ်ခိၣ်တသ့ၣ်ညါဘၣ်ပှၤဘၣ်. အဂ့ၢ်ဒ်အံၤ, တသ့ၣ်ညါဘၣ်အီၤဘၣ်. ပှၤလၢတၢ်အဲၣ်အီၤသ့ၣ်ဧၢ, ခဲကနံၣ်အံၤ ပမ့ၢ်ယွၤအဖိ, ဒီးပကကဲထီၣ်ပှၤဒ်လဲၣ်ဒ်လဲၣ်န့ၣ် တအိၣ်ဖျါဒံးဘၣ်. ဘၣ်ဆၣ်ဒီးပသ့ၣ်ညါလၢအမ့ၢ်အိၣ်ဖျါထီၣ်ဒီး, ပကလီၤဂာ်ဒီးအီၤလီၤ. အဂ့ၢ်ဒ်အံၤ, ပကထံၣ်အီၤဒ်အအိၣ်ဝဲအသိးန့ၣ်လီၤ. ဒီးကယဲၢ်ပှၤလၢအအိၣ်ဒီးတၢ်မုၢ်လၢ်အံၤလၢအပူၤတဂၤလၢ်လၢ်န့ၣ်, မၤစီဆှံထီၣ်အသး, ဒ်အဝဲဒၣ်စီဆှံအသိးန့ၣ်လီၤ. ကယဲၢ်ပှၤလၢအမၤတၢ်ဒဲးဘးတဂၤလၢ်လၢ်န့ၣ်, လုၢ်သ့ၣ်ခါပတာ်တၢ်သိၣ်တၢ်သီစ့ၢ်ကီး, ဒီးတၢ်ဒဲးဘးမ့ၢ်တၢ်လုၢ်သ့ၣ်ခါပတာ်တၢ်သိၣ်တၢ်သီလီၤ. ဒီးသုသ့ၣ်ညါလၢအဝဲဒၣ်အိၣ်ဖျါတ့ၢ်ဝဲ, ဒ်သိးအကမၤပူၤဖျဲးပတၢ်ဒဲးဘး, ဒီးတၢ်ဒဲးဘးတအိၣ်ဘၣ်လၢအဝဲဒၣ်အပူၤဘၣ်. ကယဲၢ်ပှၤအိၣ်ဝဲဆိးဝဲလၢအပူၤတဂၤလၢ်လၢ်န့ၣ်, တမၤဘၣ်တၢ်ဒဲးဘးဘၣ်. ကယဲၢ်ပှၤလၢအမၤတၢ်ဒဲးဘးတဂၤလၢ်လၢ်န့ၣ်, တထံၣ်တ့ၢ်ဘၣ်အီၤဘၣ်, ဒီးတသ့ၣ်ညါတ့ၢ်ဘၣ်အီၤဘၣ်. ဖိဆံးသ့ၣ်ဧၢ, သုတဒိးလီန့ၢ်သုသးလၢပှၤနီတဂၤတဂ့ၤ. ပှၤလၢအမၤတၢ်တီတၢ်လိၤန့ၣ်, မ့ၢ်အတီအလိၤ, ဒ်အဝဲဒၣ်တီဝဲလိၤဝဲအသိးလီၤ. ပှၤလၢအမၤတၢ်ဒဲးဘးန့ၣ်, ဘၣ်ဃးဒီးမုၣ်ကီၤလံၢ်လီၤ. အဂ့ၢ်ဒ်အံၤ, မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးလံၤလံၤန့ၣ်လီၤ. ယွၤအဖိခွါအိၣ်ဖျါတ့ၢ်ဝဲလၢတၢ်အံၤအဂ့ၢ်, ဒ်သိးအကမၤဟးဂီၤကွံာ်မုၣ်ကီၤလံၢ်အတၢ်မၤတဖၣ်လီၤ. ကယဲၢ်ပှၤအိၣ်ဖျဲၣ်လၢယွၤန့ၣ်, တမၤဘၣ်တၢ်ဒဲးဘးဘၣ်. အဂ့ၢ်ဒ်အံၤ, အချံအိၣ်လၢအပူၤလီၤ. မၤတၢ်ဒဲးဘးတကဲဘၣ်. အဂ့ၢ်ဒ်အံၤ, အိၣ်ဖျဲၣ်လၢယွၤလီၤ. လၢတၢ်အံၤအဃိဒီး, ယွၤအဖိ, ဒီးမုၣ်ကီၤလံၢ်အဖိအိၣ်ဖျါဝဲလီၤ. ကယဲၢ်ပှၤလၢအတမၤဘၣ်တၢ်တီတၢ်လိၤ, ဒီးပှၤလၢအတအဲၣ်ဘၣ်အဒီပုၢ်ဝဲၢ်န့ၣ်, တဘၣ်ဃးဘၣ်ဒီးယွၤဘၣ်. အဂ့ၢ်ဒ်အံၤ, တၢ်စံၣ်တဲၤတဲလီၤလၢပနၢ်ဟူလၢအခီၣ်ထံးလံၤလံၤန့ၣ်, မ့ၢ်အအံၤ, ဒ်သိးပကအဲၣ်လိာ်ကွံလိာ်ပသးလီၤ. တမ့ၢ်ဘၣ်ဒ်စီၤကၤယံၣ်လၢအဘၣ်ဃးဒီးပှၤအၢတဂၤ, ဒီးမၤသံအဒီပုၢ်ဝဲၢ်အသိးန့ၣ်ဘၣ်. ဒီးမၤသံအီၤမ့ၢ်အဘၣ်မနုၤလဲၣ်. အဂ့ၢ်ဒ်အံၤ, အတၢ်မၤဒၣ်ဝဲမ့ၢ်အအၢအသီ, ဒီးအဒီပုၢ်ဝဲၢ်အတၢ်မၤန့ၣ် မ့ၢ်အတီအလိၤလီၤ. ယဒီပုၢ်ဝဲၢ်သ့ၣ်ဧၢ, ဟီၣ်ခိၣ်မ့ၢ်သးဟ့သုဒီးကမၢကမၣ်တဂ့ၤ. ပဝဲဒၣ်အံၤ ပသ့ၣ်ညါလၢပခီဂာ်လၢတၢ်သံပၢၢ်လၢတၢ်မူလံ. အဂ့ၢ်ဒ်အံၤ, ပအဲၣ်ပဒီပုၢ်ဝဲၢ်လီၤ. ပှၤလၢအတအဲၣ်ဘၣ်အဒီပုၢ်ဝဲၢ်န့ၣ် အိၣ်ဝဲဆိးဝဲလၢတၢ်သံအပူၤလီၤ. ကယဲၢ်ပှၤလၢအသးဟ့အဒီပုၢ်ဝဲၢ်ကိးဂၤဒဲးန့ၣ်, မ့ၢ်ပှၤမၤသံပှၤကညီလီၤ. ဒ်သုသ့ၣ်ညါလၢပှၤမၤသံပှၤကညီန့ၣ်, တၢ်မူအထူအယိာ်တအိၣ်ဘၣ်လၢအပူၤနီတဂၤဘၣ်လီၤ. မ့ၢ်အဝဲဒၣ်ပာ်လီၤကွံာ်အသးသမူလၢပဂီၢ်သတးဒီး, ပသ့ၣ်ညါလံတၢ်အဲၣ်တၢ်ကွံန့ၣ်လီၤ. ဒီးပဝဲဒၣ်အံၤ, ဂ့ၤပပာ်လီၤကွံာ်ပသးသမူလၢပဒီပုၢ်ဝဲၢ်အဂီၢ်စ့ၢ်ကီးလီၤ. ပှၤလၢအအီၣ်ကုၢ်အီပှဲၤ, ဒီးထံၣ်အဒီပုၢ်ဝဲၢ်န့ၢ်တၢ်အလီၢ်အိၣ်, ဒီးတသးကညီၤဘၣ်အီၤဘၣ်န့ၣ်, ယွၤအတၢ်အဲၣ်အိၣ်ဝဲဆိးဝဲလၢအပူၤဒ်လဲၣ်. ယဖိဆံးသ့ၣ်ဧၢ, အဲၣ်တၢ်ထဲလၢတၢ်ကတိၤဒီးပျ့ၤဧိၤန့ၣ်တဂ့ၤ. မ့မ့ၢ်လၢတၢ်မၤ, ဒီးလၢတၢ်မ့ၢ်တၢ်တီတက့ၢ်. ဒီးလၢတၢ်အံၤအဃိ, ပသ့ၣ်ညါလၢပဘၣ်ဃးဒီးတၢ်မ့ၢ်တၢ်တီ, ဒီးပကပာ်မံပာ်ကျၢၤပသးလၢအမဲာ်ညါလီၤ. အဂ့ၢ်ဒ်အံၤ, ပသးမ့ၢ်ပာ်တၢ်ကမၣ်လၢပလိၤဒီး ယွၤဒိၣ်န့ၢ်ပသး, ဒီးသ့ၣ်ညါတၢ်ခဲလၢာ်လီၤ. ပှၤလၢတၢ်အဲၣ်အီၤသ့ၣ်ဧၢ, ပသးမ့ၢ်တပာ်ဘၣ်တၢ်ကမၣ်လၢပလိၤဘၣ်ဒီး, ပကအိၣ်ဒီးပသးခူတလ့ၢ်လၢယွၤအမဲာ်ညါလီၤ. ဒီးဖဲဒၣ်ပဃ့တၢ်တမံၤလၢ်လၢ်န့ၣ်, ပဒိးန့ၢ်လၢအီၤလီၤ. အဂ့ၢ်ဒ်အံၤ, ပတိၢ်န့ၢ်အတၢ်မၤလိာ်, ဒီးပမၤဖဲတၢ်ဘၣ်အသးလီၤ. ဒီးအတၢ်မၤလိာ်မ့ၢ်အအံၤ, ဒ်သိးပကစူၢ်က့ၤနာ်က့ၤအဖိခွါယ့ၣ်ၡူးခရံာ်အမံၤ, ဒီးအဲၣ်လိာ်ကွံလိာ်ပသးဒ်အဟ့ၣ်ပတၢ်မၤလိာ်အသိးန့ၣ်လီၤ. ဒီးပှၤလၢအတိၢ်န့ၢ်တၢ်မၤလိာ်န့ၣ်, အိၣ်ဝဲဆိးဝဲလၢအပူၤ, ဒီးအဝဲဒၣ်အိၣ်ဝဲဆိးဝဲလၢအပူၤလီၤ. ဒီးလၢတၢ်အံၤအဃိ, ပသ့ၣ်ညါလၢအအိၣ်ဝဲဆိးဝဲလၢပပူၤ, လၢသးလၢအဟ့ၣ်လီၤပှၤအဃိလီၤ.